Okay, ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးမ့ၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တဟါညါအံၤ တၢ်ကစီၣ်တၢ်ဂ့ၢ်အခိၣ်တီဒီး အိၣ်ဝဲဒၣ်တၢ်ဂ့ၢ်ခံခါမ့ၢ်နီၤ. ဒီးတၢ်ဂ့ၢ်တခါန့ၣ် ယနၢ်ဟူဒီး ယနၢ်ဟူတဘျုးသီလံ, သနာ်က့ဒီး ဒီပုၢ်ဒီဝဲၢ်တနီၤနီၤဒီးကသ့ၣ်ညါထွဲဝဲကအိၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲတဟးထီၣ်ဝဲလၢတၢ်ကစီၣ်နီတမံၤဘၣ်အဃိဒီး ယကပာ်ဖျါန့ၣ် ယပာ်ဖျါတၢ်ခွဲးတၢ်ယာ်တအိၣ်ဘၣ်. ဒီးတနံၤညါအံၤ ယထံၣ်ဝဲဒၣ်လၢခ့သ့ၣ်တခါကွဲးလီၤဝဲဃဲးဃဲးမ့ၢ် တၢ်ဂ့ၢ်တခါမ့ၢ်နီၤ, ဘၣ်ထွဲဘၣ်ဃးဝဲဒၣ်ဖဲ အဝဲပကတဲမးလၢ အဝဲ KNU အဝဲဒူပျၢ်ယၤကီၢ်ရ့ၣ်လီၤမ့ၢ်နီၤ, ဒူပျၢ်ယၤကီၢ်ရ့ၣ်လၢမ့ၢ်ဝဲဒၣ် ဖဲနိၣ်တကီကီၢ်ဆၣ်မ့ၢ်နီၤ, သဝီဖိလၢအအိၣ်ဝဲဒၣ်လၢနိၣ်တကီကီၢ်ဆၣ် လၢအဝဲသ့ၣ်ကလဲၤဝဲဒၣ်ဆူ အဝဲဒၣ်တြူၢ်တုၤကီၢ်ဆၣ်မ့ၢ်နီၤ, ခီပညီန့ၣ် ကလဲၤဝဲဒၣ်လၢတြူၢ်တုၤတကပၤန့ၣ် ဘၣ်တၢ်ဖီၣ်အီၤခံဂၤ ပှၤတီၢ်ဝဲသ့ၣ်န့ၣ်မ့ၢ်နီၤ, ပှၤတီၢ်ဝဲသ့ၣ်တၢ်ဂ့ၢ်တခါန့ၣ်ဒီး တနံၤညါဟဲဖျါလံ, သနာ်က့န့ၣ် လၢအဝဲသ့ၣ်တၢ်ဘံၣ်တၢ်ဘၢအဂီၢ်အမံၤအသၣ်ဒုန့ၣ် တၢ်ဟ့ၣ်ခွဲးတၢ်ပာ်ဖျါဘၣ်မ့ၢ်နီၤ. Okay, ကတဲပၠးသုတၢ်ဂ့ၢ်တခါ, သုးမီၤစိရိၤတီၢ်ဝဲပှၤသးစၢ်ခံဂၤလၢအမ့ၢ်ကညီသးစၢ်, ကညီသးစၢ် ပတဲလၢသးစၢ်လီၤမ့ၢ်နီၤ, ပှၤကညီ 30 ဘျဲၣ်ဒီး တဖးဃီဒီးပှၤလီၤမ့ၢ်နီၤ. Okay, ခံခါတခါဒုန့ၣ် ကမ့ၢ်ဝဲဒၣ်တၢ်ကစီၣ်လၢ TNLA လၢအမ့ၢ်ဝဲဒၣ်တအါတၢ်မတီၤမ့ၢ်နီၤ, ခီပညီပလီၢ်သုး တၢ်ဒုးကဲထီၣ်စ့ၢ်ကီးဒိၣ်ဒိၣ်မုၢ်မုၢ် တနံၤညါအံၤလၢအဝဲဒၣ်တရူးကီၢ်ဆၢ, မဟါကတနံၤလၢတရူးကီၢ်ဆၢတကပၤမ့ၢ်နီၤ, လၢတၢ်လီၢ်န့ၣ် စီၤစုၤလိာ်သးဒီးတရူးကီၢ်န့ၣ် တရူးကီၢ်ဆၢန့ၣ်အိၣ်ဒၣ် ပကတဲလၢ 1 ကံဒိဘျဲၣ်လီၤမ့ၢ်, အဝဲတၢၣ်တၢၣ်လီၤမ့ၢ်နီၤ, 1 မိုင်ဘျဲၣ်ဒ်န့ၣ်လီၤမ့ၢ်နီၤ. တၢ်ဂ့ၢ်တခါ, ဒီးတချုးလၢပကလဲၤဝဲဒၣ်လၢတၢ်ကစီၣ်ဒံးဘၣ်န့ၣ် ဒီပုၢ်ဒီဝဲၢ်အဝဲဒၣ် လီၤဆီဒၣ်တၢ်ပှၤလၢအအိၣ်ဝဲဒၣ်လၢကီၢ်အမဲရကၤမ့ၢ်နီၤ, ကီၢ်အမဲရကၤလၢအအိၣ်ဝဲဒၣ်လၢ Omaha, Nebraska မ့ၢ်ဂ့ၤ Lincoln သ့ၣ်တဖၣ်မ့ၢ်ဂ့ၤ ဒီးတၢ်လီၢ်အါတီၤ, ဒီးအဝဲဒၣ်တၢ်ကရၢကရိလၢအအိၣ်ဝဲဒၣ်လၢ Nebraska လၢအမ့ၢ်ဝဲကညီတဝၢရူ လၢအမ့ၢ်ဝဲ Karen Society of Nebraska Office နီၤ, အဝဲသ့ၣ် ကမၤဝဲဒၣ်တၢ်ဃု fund ဘၣ်ဃးလၢထံလီၢ်ကီၢ်ပူၤနီၤ, အဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်အဃိန့ၣ် အဝဲသ့ၣ်အိၣ်ဒီးတၢ်လိာ်ခိၣ်လိာ်ကွဲစ့ၢ်ကီးမ့ၢ်နီၤ. အဃိန့ၣ် ဒီပုၢ်ဝဲၢ်ခၢၣ်စးတဂၤလၢအဝဲမၤတၢ်လၢ အဝဲဒၣ်ပကတဲလၢ KSN membership တဂၤ အဲၣ်ဒိးဝဲလၢယပာ်ဖျါစ့ၢ်ကီးန့ၣ်မ့ၢ်နီၤ. သနာ်က့ဒီးသုမ့ၢ်နုာ်လီၤကွၢ်လၢ အဝဲဒၣ် KSN အတၢ်ကရၢကရိ လၢကညီတဝၢတၢ်ကရၢကရိဖဲသုကထံၣ်လီၤ. ဒီးအဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်ဖဲန့ၣ် သုကထံၣ်လီၤ. အဝဲသ့ၣ်ဘိးဘၣ်ရၤလီၤဝဲအိၣ်ဝဲစ့ၢ်ကီး. သနာ်က့န့ၣ် တၢ်လိာ်ခိၣ်လိာ်ကွဲန့ၣ် အဝဲသ့ၣ်ကစးထီၣ်ဝဲန့ၣ် တဲဝဲဒၣ်လၢ ခီပညီန့ၣ် အိၣ်ဝဲဒၣ်လၢ အဝဲဒၣ်ဃုဝဲဒၣ် fund မ့ၢ်နီၤ. အဝဲတၢ်လိာ်ခိၣ်လိာ်ကွဲ, တၢ်လိာ်ခိၣ်လိာ်ကွဲအီၤဒုန့ၣ် အလီၤဆီတစဲးဒီပုၢ်ဒီဝဲၢ်မ့ၢ်နီၤ. အကအိၣ်ဝဲဒၣ်ဒီးအဝဲဒၣ် အဝဲဒၣ်ပကတဲလၢ volleyball ဒီးခွါဖျၢၣ်ပှီၢ် ဒီးအဝဲမုၣ်ဖျၢၣ်ပှီၢ်မ့ၢ်နီၤ. မ့မ့ၢ်ခွါဖျၢၣ်ပှီၢ်ဒီးမုၣ်ဖျၢၣ်ပှီၢ်ဒုန့ၣ် တၢ်တပာ်ပနီၣ်ဝဲဒၣ်အသးနံၣ်ဘၣ်မ့ၢ်နီၤ. မ့မ့ၢ်လၢဖျၢၣ်ထူအီၤဒုန့ၣ် ကဘၣ်မ့ၢ်ဝဲဒၣ်ပှၤလၢအသးနံၣ်အိၣ်ဝဲဒၣ် 40 ဆူဖီခိၣ်လီၤမ့ၢ်နီၤ. အသးနံၣ်အိၣ်ဝဲဒၣ် 40 ဆူဖီခိၣ်, ဒီးမ့မ့ၢ်ပှၤလၢအသးနံၣ်အိၣ်ဝဲဒၣ် 36 နံၣ်, အသးနံၣ်လၢ 36 နံၣ်ဆူဖီခိၣ်န့ၣ် အဝဲသ့ၣ်လိာ်ကွဲဝဲန့ၣ်စ့ၢ်ကီးနီၤ. ခီပညီန့ၣ် 36 နံၣ်ဆူဖီခိၣ်လိာ်ကွဲဝဲသ့စ့ၢ်ကီး, တထံၣ်န့ၣ်ကဘၣ်မ့ၢ်သၢဂၤဒီးယဲၢ်ဂၤနီၤ, ကွဲးဝဲဒ်န့ၣ်မ့ၢ်နီၤ. Age 36 over can play three deck five ကွဲးဝဲဒ်န့ၣ်မ့ၢ်နီၤ. သနာ်က့ယတနၢ်ပၢၢ်ခီပညီယဲၢ်ဘၣ်, ကွဲးဝဲဒၣ် အဝဲသးနံၣ် 36 အဖီခိၣ်အီၤဒုဒီး ခီပညီန့ၣ် သၢတိၤတစွၤယဲၢ် ဆိကမိၣ်ကမ့ၢ်ဝဲဒၣ်လၢ ပှၤလၢ 36 နံၣ်လိာ်ကွဲဃုာ်သ့စ့ၢ်ကီးဒ်န့ၣ်လီၤမ့ၢ်နီၤ. Okay, ခီပညီန့ၣ် ကဲ age 36 over can play three အဝဲ deck the five ဒ်န့ၣ်မ့ၢ်နီၤ. ဒီးမ့မ့ၢ်လၢ men soccer age over 40 န့ၣ် one place အဝဲဒၣ်ပှၤလၢမၤန့ၢ်နီၣ်ဂံၢ်တၢအီၤဒုန့ၣ် အဝဲန့ၣ် တၢ်ကဟ့ၣ်ဝဲဒၣ်ခိၣ်ဖးန့ၣ် 20,000, ဒီး second ပှၤလၢန့ၢ်ဝဲဒၣ်ခံအီၤခိၣ်ဖး 10,000, ဒီးတၢ်မ့ၢ်နုာ်လီၤဝဲဒၣ် အဝဲ ဖျၢၣ်ထူတထံၣ်န့ၣ်မ့ၢ်နီၤ, ကဘၣ်မ့ၢ်ပှၤကညီလၢသးနံၣ် 40 ဒီး 36 နံၣ်ဒီး 40 အဖဲန့ၣ်မ့ၢ်နီၤ, လိာ်ကွဲသ့မ့ၢ်နီၤ. ဒီးတထံၣ်န့ၣ် ကဘၣ်မ့ၢ်ဝဲဒၣ်နုာ်လီၤဝ့ၤက့န့ၣ် တဲဝဲဒၣ်ခံပီၢ် ever enter fee of only 200 if register by September 1st မ့ၢ်နီၤ. ခီပညီန့ၣ် အစဲးခံကတၢၢ်န့ၣ် ကဘၣ်မ့ၢ်ဝဲဒၣ်ဖဲလါ September 1 သီ, အခီပညီန့ၣ် လါ August ဒီးအဝဲလါ September 1 သီ, ဒီးမ့ၢ်တလၢက့ၤဝဲဒၣ်ဆူလါ September 1 သီန့ၣ် အဝဲန့ၣ် အဝဲမ့ၢ်လဲၤ register ပတဲဒိမ့ၢ်လဲၤဟဲစဲးခံဒ်န့ၣ်န့ၣ် အဝဲန့ၣ်ငွေကြေးန့ၣ် ထီၣ်တုၤလၢ 4 ပီၢ်မ့ၢ်နီၤ. အဃိန့ၣ် တချုးဒံးလၢလါ September 1 သီဘၣ်န့ၣ် လဲၤ ပှၤလၢအဲၣ်ဒိးလိာ်ခိၣ်လိာ်ကွဲသ့ၣ်တဖၣ်မ့ၢ်နီၤ သုလဲၤပာ် သုစးထီၣ်လဲၤ register လီၤ ပှၤသုထံအမံၤသ့လီၤမ့ၢ်နီၤ. မ့မ့ၢ်ယၤဒုးသုမ့ၢ်ကိးနာ်က့ၤသ့ၣ် ယတပှဲၤ 36 နံၣ်တဝီဒံးဘၣ်နီၤ, ကထါမ့ၢ် 35 နံၣ်ဒုးဘူးအီၤလံ. သနာ်က့ဒီး သုမ့ၢ်ကိးလၢလဲၤမံနီၤအူ မီၢ်ကရံလၢကိတၢ်ကပၤဒီး လဲၤအူလီၤကဲမး စံၣ်တစံၣ်ဘ့ၣ်လၢၤဘၣ်နီၤ. Okay, တလိာ်ကွဲလီၤ. ဒီးတၢ်လိာ်ခိၣ်လိာ်ကွဲအီၤဒ်န့ၣ် အသ့ၣ်ကစးထီၣ်ဝဲဒၣ်ဖဲ September 4 သီ, လါ September 4 သီ 2023 လၢကီၢ်အမဲရကၤဖဲအံၤ ဒီးတၢ်လီၢ်တၢ်ကျဲန့ၣ်မ့ၢ်ဝဲဒၣ်မ့ၢ်နီၤ, ပှၤလၢအသ့ၣ်ညါဝဲဒီး ဖဲမဟါကတနွံနီၤ, ပှၤလၢအိၣ်ဖဲ Omaha ဒီးကသ့ၣ်ညါလီၤ. ဖဲမဟါကအပူၤကွံာ်တလါန့ၣ် ဖဲတလါညါလီၤ, ဖဲအပူၤကွံာ်တနွံခံနွံန့ၣ် တၢ်မၤဝဲဒၣ် ဘၣ်ဃးပှၤဒူပှၤဃိၤမုၢ်နံၤ မၤစူၤရၤမုၢ်နံၤဖဲ NP Dodge Park န့ၣ်မ့ၢ်နီၤ, ဖဲန့ၣ်လီၤ. ဒီးတၢ်လီၢ်န့ၣ်မ့ၢ်ဝဲဒၣ် 11001 မ့ၢ်နီၤ, 11001 နီၤ, ကိးဝဲဒၣ် John Princess Drive နီၤ, John Presser Drive, Omaha, Nebraska 68112 ဖဲန့ၣ်မ့ၢ်နီၤ, address ဒ်န့ၣ်. သနာ်က့ ပမ့ၢ်ကိးလၢ NP dot ဖးန့ၣ် ပှၤသ့ၣ်ညါလီၤဒီးဖးဖဲန့ၣ် ကမၤတၢ်လိာ်ကွဲအိၣ်ဖဲန့ၣ်. ဒီးလၢတၢ်လိာ်ခိၣ်လိာ်ကွဲဖီခိၣ်အံၤန့ၣ် ပှၤလၢသုဆဲးကျိးသ့န့ၣ် မ့ၢ်ဝဲဒၣ်လီတဲစိနီၣ်ဂံၢ် ယကကိးထီၣ်မ့ၢ်နီၤ, ခီပညီန့ၣ် 402-739-2934 တဖျၢၣ်, ဒီး 402-216-2288 မ့ၢ်နီၤ. ခီပညီလီတဲစိနီၣ်ဂံၢ်န့ၣ် အဝဲကိးလၢကညီကျိာ်န့ၣ် မ့ၢ်ဝဲဒၣ်မ့ၢ်နီၤ 48739-2934, ဒီးအဝဲတခါန့ၣ်မ့ၢ်ဒၣ် 48216-2288 မ့ၢ်နီၤ. အဃိန့ၣ် ပှၤလၢ အဝဲအဲၣ်ဒိးဟဲလိာ်ကွဲန့ၣ် အဝဲဆဲးကျိးဘၣ်လီတဲစိနီၣ်ဂံၢ်ဝဲန့ၣ်မ့ၢ်နီၤ. အဃိဒီပုၢ်ဒီဝဲၢ်လၢကနၣ်မ့ၢ်တချုးဒီး က့ၤကနၣ်ဒီးလၢဝီနီၤ မ့ၢ်ဖိနီၣ်ဂံၢ် ဒီးယတဲမုၢ်ကီၢ်န့ၣ်မ့ၢ်နီၤ. Okay, မ့မ့ၢ်လၢ အဝဲဖျၢၣ်ပီၢ်လၢအပိာ်ခွါန့ၣ် မ့ၢ်န့ၢ်တၢစ့ၢ်ကီးန့ၣ် တၢ်ဟ့ၣ်ဝဲဒၣ်ခိၣ်ဖးအီၤဒ်န့ၣ် တၢ်ဟ့ၣ်ဝဲဒၣ်ခံမၢစ့ၢ်ကီးလီၤ. ဒီးမ့မ့ၢ်လၢခံအီၤဒ်စ့ၢ်ကီး တၢ်ဟ့ၣ်ဝဲတမၢ, မ့မ့ၢ်လၢအဝဲအသ့ၣ်နုာ်လီၤဝဲဒၣ် အတၢ်လိာ်ခိၣ်လိာ်ကွဲအ fee ဒ်ခံပီၢ်စ့ၢ်ကီးလီၤမ့ၢ်နီၤ, ခံပီၢ်စ့ၢ်ကီးလီၤ. အကဘၣ်မ့ၢ်ဒၣ်ပှၤလၢအကဲဝဲဒၣ် Asian ကလုာ်လီၤမ့ၢ်နီၤ, ကလုာ်အဂၤပၣ်တသ့ဘၣ်, ကဘၣ်မ့ၢ်ဒၣ် Asian အကလုာ်လီၤ, ပှၤဟီၣ်ခိၣ်န့ၣ်ပၣ်တသ့ဘၣ်မ့ၢ်နီၤ. အဝဲမ့မ့ၢ်လၢပိာ်ခွါဖျၢၣ်ပီၢ်န့ၣ် သုဆဲးကျိးဝဲဒၣ်လီတဲစိသ့ဝဲဒၣ်ဖဲ 402-609-0145 ခီပညီန့ၣ် 482-697-6145 ဖဲန့ၣ်မ့ၢ်နီၤ. ကဘၣ်မ့ၢ်ဝဲပှၤ Asian ကလုာ်, ဒီးမ့မ့ၢ်လၢပိာ်မုၣ် volleyball န့ၣ် ပိာ်မုၣ်ဖျၢၣ်ပီၢ်တကပၤစ့ၢ်ကီးဒ်န့ၣ်လီၤ. အဝဲန့ၣ်တၢန့ၣ်ခံမၢ, ဒီးခံန့ၣ်တမၢ, နုာ်လီၤအဝဲဒၣ် နုာ်လီၤဝံၤက့စ့ၢ်ကီးန့ၣ်မ့ၢ်နီၤ, fee န့ၣ်မ့ၢ်ဝဲဒၣ်ခံပီၢ်စ့ၢ်ကီးလီၤ. ကဘၣ်မ့ၢ်ထဲ Asia မုၣ်လီၤ, ကလုာ်ဂၤပၣ်ဘၣ်နီၤ, မ့ၢ်ပၣ်စ့ၢ်ကီးဒ်သိးလၢ Somali မုၣ်သဲး အဝဲ Somali မုၣ်သဲးလီၤဒီး အဝဲကလီၤဝါမုၣ်တထီထီဘၣ်န့ၣ် သးလၢအဝဲသ့ၣ်မ့ၢ်ဟဲန့ၣ် ပပှၤကညီမုၣ်ကတီၢ်တံၢ်လီၤအဝဲသ့ၣ်နီၤမ့ၢ်နီၤ. အဃိန့ၣ် ပပှၤကညီန့ၣ် အဒိၣ်ထီအံၤစ့ၢ်ကီးမ့ၢ်နီၤ. အဃိန့ၣ် ဟဲအီၣ်ဘၣ်တၢ်နုၢ်ထံလၢကီၢ်အမဲရကၤတဂၤဂၤဖးထီမး ထီဖးထီ ယဲန့ၣ်ယနီၣ်ဖးထီအံၤ လၢကစၢ်ကွၢ်လိာ်သးမ့ၢ်နီၤ. သနာ်က့တဲလိာ်ကွဲလီၤ. အဃိန့ၣ် အဝဲကဘၣ်မ့ၢ်ဖဲ Asia လီၤမ့ၢ်နီၤ. ခီပညီ Asia န့ၣ် န့ၢ်ခဲလၢာ်လီၤ. ကယဲၢ်မ့ၢ်ကလုာ်ဂၤဒီးဃၣ်ဃၢၤတန့ၢ်ဘၣ်, ကဘၣ်မ့ၢ်ထဲပှၤ Asia လီၤ, တရူးဝဲ Japan ဒ်န့ၣ် န့ၢ်ခဲလၢာ်လီၤ. ဒီးမ့မ့ၢ်လၢပိာ်မုၣ်အဖျၢၣ်ပီၢ်ဒ်န့ၣ် သုဆဲးကျိးလီတဲစိသ့ဝဲဒၣ်ဖဲ 402-609-0145 ဖဲန့ၣ်စ့ၢ်ကီးလီၤမ့ၢ်နီၤ. အဝဲန့ၣ်လီတဲစိ 482-697-6145 တခါဃီစ့ၢ်ကီးန့ၣ်လီၤ. ဒ်တဲတ့ၢ်ဝဲဒၣ်အသိး အဝဲသုကဘၣ် register စးထီၣ်ဝဲဒၣ် ဝဲဒၣ်ဖဲလါအီကူး ဒီးတုၤဝဲဒၣ် September 1 သီ, ဒီးမ့ၢ်တလၢန့ၢ်က့ၤလၢ September 1 သီဒ်န့ၣ် အဝဲတဲဝဲဒၣ် အဝဲတၢ်က အဝဲနသုမ့ၢ် register တထံၣ်ဂ့ၤတထံၣ်ဂ့ၤမ့ၢ်နီၤ, အဝဲန့ၣ်ဒုး ever enter fee မ့ၢ်နီၤ, ခီပညီတၢ်လိာ်ကွဲတဖုတဖုမ့ၢ်နီၤ. အဃိန့ၣ် အဝဲကိးဆၢကတီၢ်ဒဲးန့ၣ် သုတချုးလၢစဲးခံဘၣ်န့ၣ် လဲၤ register, သုမ့ၢ်လဲၤ register ဆိဘၣ်ဒီး အဝဲန့ၣ် ပှၤလၢဟဲစဲးခံဒီးကဘၣ်ဟ့ၣ်ဝဲလွံၢ်ပီၢ်ဒ်န့ၣ်မ့ၢ်နီၤ. Okay, ကအိၣ်ဝဲစ့ၢ်ကီးဒီးတၢ်အီၣ်တၢ်အီဒီး အဝဲဒၣ် တၢ်လိာ်ကွဲလၢအဂၤစ့ၢ်ကီးကအိၣ်ဝဲဒၣ်မ့ၢ်နီၤ. Food vendor and sport followership အိၣ်ဝဲဒၣ်မ့ၢ်နီၤ, followership အိၣ်ဝဲဒၣ် တၢ်လိာ်ကွဲလၢအဂၤစ့ၢ်ကီးကအိၣ်ဝဲစ့ၢ်ကီးမ့ၢ်နီၤ. အဃိန့ၣ် ကွဲမုာ်ဝဲသ့ၣ် အဝဲန့ၣ်မ့ၢ်ဝဲဒၣ်ကညီတဝၢလၢ Nebraska အတၢ်မၤအဝဲဒၣ်ဘၣ်ဃးတၢ်ဃု fund ဒီးလၢတၢ်နၢၣ်ထံးန့ၣ် ကွဲးလီၤဝဲဒ်လဲၣ်န့ၣ် ကွဲးလီၤဝဲဒၣ်န့ၣ် ဘၣ်ကဘၣ်န့ၣ် ယ post လီၤလၢ Facebook ပူၤကအိၣ်စ့ၢ်ကီးမ့ၢ်နီၤ, သုတၢ်ဂီၤတဘ့ၣ် အဝဲကွဲးလၢကလီၤဝါလဲၤလဲၤလီၤ. အဃိန့ၣ် ကညီကျိာ်န့ၣ် ကွဲးတစီၤလီၤဝဲတီတီစီၤပၤအူကၠံခိၣ်ဃၢၤန့ၣ် ကွဲးဒၣ် ပမ့ၢ်သံဖိကခိၣ်ဒုးဒံး ကဒုး ပမ့ၢ်သံဖိကခိၣ်ဒုးဒံး ကဒုးတုၤတၢ်သဘျ့န့ၣ်တစုလီၤ. အဝဲတၢ်ဃု fund လၢ အဝဲပှၤထံလီၢ်ကီၢ်ပူၤသ့ၣ်တဖၣ်အဂီၢ်မ့ၢ်နီၤ, ခီပညီလၢ ပကညီဖိ ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ် အဝဲန့ၣ်မ့ၢ်ဝဲဒၣ် တၢ်အိၣ်ဒီးဝဲတၢ်လိာ်ခိၣ်လိာ်ကွဲအဃိန့ၣ် တၢ်ဆၢကတီၢ်လၢပအိၣ်ဖဲဖဲကီၢ်အမဲရကၤဒ်န့ၣ် လီၤဆီဒၣ်တၢ်ပှၤလၢအိၣ်တၢ်လီၢ်လၢယံၤကဲအိၣ်သ့ၣ်တဖၣ်န့ၣ် တချုးလၢသ့ၣ်လၣ်လီၤဆၢကတီၢ် တၢ်လိာ်ကွဲနလိာ်ကွဲသ့ဖဲအံၤလီၤမ့ၢ်နီၤ. မ့ၢ်တုၤလၢသ့ၣ်လၣ်မ့ၢ်စးထီၣ်လီၤခဲကၢၤလီၤဒ်န့ၣ် နီတလါဒီးန့ၣ် ချံၣ်လီၤလံ, တုၤလၢမ့ၢ်ချံၣ်လီၤနဟးထီၣ်မးပ့ၢ်လၢၤဘၣ်နီၤ, တၢ်ချံၣ်ဒီးဒိၣ်ဒိၣ် ဒီးမ့ၢ်ချံၣ်န့ၣ်ချံၣ်တဲာ်သးဖျိတဂၢၢ်လၢဆၢ မ့ၢ်ကိၢ်ဒီးကိၢ်ကိၢ်သွးနီၤ, ကဖိတုၤလၢဘ့ၣ်ဒ်န့ၣ်မ့ၢ်နီၤ, ဖဲပကိၢ်ဒိၣ်မး ကိၢ်လၢကယၤ မ့ၢ်ချံၣ်ချံၣ်ဒီးလီၤလၢ minus တုၤလၢ minus လၢဆံစ့ၢ်ကီးဒ်န့ၣ်အဃိန့ၣ် အဝဲဖဲဆၢကတီၢ်ခဲဒီး အဝဲန့ၣ်မ့ၢ်တၢ်လိာ်ခိၣ်လိာ်ကွဲန့ၣ်လီၤ. အဝဲန့ၣ်တၢ်ကွဲမုာ်ဝဲဒၣ်ပှၤလၢပှၤသးပှၢ်တဖၣ်မ့ၢ်နီၤ, ပှၤလၢ 40 ဘျဲၣ်န့ၣ် အဝဲန့ၣ်လဲၤအီၤ ဒီး ပှၤလဲၤလိာ်ကွဲသ့မ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါတခါစ့ၢ်ကီးန့ၣ်လီၤ. Okay, တၢ်ဒုးသ့ၣ်ညါတၢ်ဆၢကတီၢ်လဲၤဖးယံာ်လံမ့ၢ်နီၤ, ဒီးပကလဲၤကဒါက့ၤလၢပတၢ်ဂ့ၢ်တၢ်ကျိၤ ပတၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ, လၢဘၣ်ထွဲဘၣ်ဃးတၢ်ဂ့ၢ်တၢ်ကျိၤတၢ်ကစီၣ် အဝဲန့ၣ်အီၤဒ်ဒီး တၢ်ဂ့ၢ်တၢ်ကျိၤတၢ်ကစီၣ်လၢယကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်အီၤဒ်န့ၣ် တဟါညါအံၤလၢတၢ်ကစီၣ်လၢပကလဲၤန့ၣ် ဘၣ်ဃးထံလီၢ်ကီၢ်ပူၤန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, တၢ်ဂ့ၢ်တၢ်ကျိၤဘၣ်တၢ်ကွဲးလီၤဝဲတၢတခါန့ၣ် မ့ၢ်ဝဲဒၣ်ခ့သ့ၣ်အတၢ်ကွဲး, ခံခါတခါအီၤဒ်န့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢတၢ်ကစီၣ်လၢဟဲဝဲဒၣ်လၢ ကီၢ်လၢအဝဲဒၣ်ပကတဲမးလၢ လၢ မြောက်ပိုင်း တပၤ လၢကလံၤစိးတကပၤ တၢ်ဂ့ၢ်တၢ်ကျိၤမ့ၢ်နီၤ. တၢ်ကွဲးလီၤခိၣ်တီန့ၣ် ကွဲးလီၤဝဲဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ်နီၤ, အဝဲသုးမီၤစိရိၤဖီၣ်ဝဲကမျၢၢ်ခံဂၤ မၤဒၢၣ်မၤနးဝဲဒီးမၤပျံၤမၤဖုးဝဲလၢကမၤသံဝဲဒၣ်လၢ ဘၣ်ဃးတၢ်ဂ့ၢ်လၢမ့ၢ်တဲဖျါထီၣ်ဘၣ်ဖုးဝဲန့ၣ်လီၤ တဲဝဲဒၣ်. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်ဒီးတြူၢ်တုကီၢ်ဆၣ် သုးမီၤစိရိၤလၢအအိၣ်ဆီလီၤအသးဖဲတြူၢ်တုအဝ့ၢ်လၢအမ့ၢ်ဝဲဒၣ် အဝဲ စကခ 13 အစုဒုၣ်စုတီၤအဖီလာ် နဘဟ 2 အသုးခိၣ် သၣ်စီၤနၣ် တီခိၣ်ရိၣ်မဲဝဲဒၣ်အပှၤတဖၣ်န့ၣ် ဖဲလါအီကူး 22 သီ 2023 အပူၤကွံာ်မဟါ တဘျုးသၢသီခံသီ မုၢ်နဟါတနွံန့ၣ်မ့ၢ်နီၤ ကဘၣ်ဝဲဒၣ်ဖဲ 5 နၣ်ရံၣ်အဆၢကတီၢ်မုၢ်ဃ့ၢ်လီၤ ဟါလီၤခီ 5 နၣ်ရံၣ်အဆၢကတီၢ် ဖဲနိၣ်တကီကီၢ်ဆၣ်နီၤ ဝီလူနီၤ ကီးလၢဝီလူသဝီ ဖီၣ်ဝဲဒၣ်ပှၤကမျၢၢ်ခံဂၤဝံၤ မၤဒၢၣ်မၤနးတီၢ်ဝဲနးနးကလဲာ်န့ၣ်လီၤ. အဃိသတးန့ၣ် ပှၤလၢအအိၣ်လၢသုးက့ဃု ဖဲလၢနိၣ်တကီကီၢ်ဆၣ်မ့ၢ်နီၤ အဝဲကွဲးဒၣ်လၢ KNU အဝဲဝီလူမြို့နယ် ဒီးယဆိကမိၣ်တမ့ၢ်လၢအဝဲဒၣ် KNU အဝဲနိၣ်တကီကီၢ်ဆၣ်လီၤမ့ၢ်နီၤ တမ့ၢ်လၢ အဝဲဝီၢ်ရီပၤလၢနိၣ်တကီကီၢ်ဆၣ် ပှၤအိၣ်လၢဝီလူဧါနီၤ ဝီလူမ့ၢ်နီၤ ကွဲးဒ်ဝီလူသဝီဒီး ယဆိကမိၣ်ဒီး ပှၤလၢအိၣ်ဖဲန့ၣ်ကသ့ၣ်ညါလီၤ ဘၣ်ဃးလၢတၢ်ဂ့ၢ်ကဲထီၣ်သးဝဲအံၤ ခံဂၤဝံၤနီၤ မၤဒၢၣ်မၤနးတီၢ်ဝဲဒၣ်နးနးကလဲာ်လီၤ. ပှၤလၢသုးမီၤစိရိၤဖီၣ်မၤဒၢၣ်ဝဲခံဂၤအံၤမ့ၢ်ဝဲဒၣ် ဝီလူသဝီဖိလၢအသးနံၣ်အိၣ်ဝဲဒၣ် 37 နံၣ်တဂၤဒီး 23 နံၣ်တဂၤလီၤ. ခီပညီန့ၣ်မ့ၢ်ပှၤသးစၢ်ပတီၢ်ဒံးလီၤမ့ၢ်နီၤ သးစၢ်ဖဲ ပကတဲသးပှၢ်ဒီး သးစၢ်ဘၢၣ်စၢၤဒ်န့ၣ်နီၤ ပှၤကညီ 30 ဘျဲၣ် 20 ဘျဲၣ်ဒ်န့ၣ် မ့ၢ်လၢ 20 ဘျဲၣ်တဂၤဒီး ပတဲလၢညါဘီၣ်သ့လီၤမ့ၢ်နီၤ. ဘၣ်မနုၤဃိလဲၣ်လၢတၢ်ဂ့ၢ်ကဲသး အဝဲအမံၤအသၣ်ဒ်န့ၣ် တၢ်တအဲၣ်လၢပာ်ဖျါဘၣ်နီၤ ခီဖျိလၢအဝဲသ့ၣ်ခဲခဲန့ၣ်နီၤ အဝဲသ့ၣ်ဘၣ်အိၣ်လၢတၢ်သ့သ့ဘၣ်ဘၣ်အပူၤ ဒီးအဝဲသ့ၣ်ဟးထီၣ်တပၢၢ်ဒံးဘၣ်အဃိဒီး မ့ၢ်တၢ်လီၤဘၣ်ယိၣ်စ့ၢ်ကီး မီၤစိရိၤသ့ၣ်တဖၣ်လူၤဒံးအဝဲသ့ၣ်အဃိန့ၣ်လီၤ. အဝဲန့ၣ်န့ၣ် ခံဂၤ လၢတၢ်တပာ်ဖျါအဝဲသ့ၣ်အမံၤဘၣ်န့ၣ်လီၤ. ဘၣ်တၢ်ဖီၣ်အဝဲသ့ၣ်တၢ်လီၢ်တခီန့ၣ် ဖဲကျဲလၢ တြူၢ်တုတၢ်ဆါဟံၣ်ကျဲလဲၤဃီၤ ဖဲအဝဲသ့ၣ်ကလဲၤလၢတၢ်ဆါဟံၣ်အခါ ဖဲတၢ်အဝဲဘၣ်ဒီးကလဲၤလၢ တၢ်ဆါဟံၣ်န့ၣ်ကလဲၤပျးသးခါခါဒ်န့ၣ်မ့ၢ်နီၤ ဖဲကိးဒၣ်ပိယ့သဝီဒီးတြူၢ်တုတၢ်ဆါဟံၣ်ကျဲ အဘၢၣ်စၢၤ ခီပညီကျဲဆဲးလီၤသးဖဲန့ၣ် ဖဲန့ၣ်မ့ၢ်နီၤ ဖဲလါစိၤ ခီပညီကျဲဆဲးလီၤသးဖဲဖဲန့ၣ်န့ၣ်လီၤ. ဒီးသုးမီၤစိရိၤတဖၣ်ဖီၣ်မၤဒၢၣ်အဝဲသ့ၣ်ဝံၤ မၤဒၢၣ်မၤနး ကၢလီၤကစဲးတီၢ်အဝဲသ့ၣ် ကၢခိၣ်ခံလီၤလးတီၢ်အဝဲသ့ၣ်နီၤ ဝံၤသ့တနံၤကျၢၤဝံၤမးဒီး ပျၢ်လီၤက့ၤအဝဲသ့ၣ်လၢ ဟါလီၤခီ 5 နၣ်ရံၣ်န့ၣ်လီၤ. တဲဝဲဒၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် သုးမီၤစိရိၤလၢ အပှၤလၢအမ့ၢ်ဝဲဒၣ်သုးမီၤစိရိၤလၢအမ့ၢ်ဝဲဒၣ် ကိးဝဲဒၣ်မုၣ်ကီၤလၢ တၢ်စီနၤအပှၤသ့ၣ်တဖၣ်တဲဝဲဒၣ် နတဘၣ်က့ၤတဲဖျါထီၣ် သုတဘၣ်က့ၤတဲဖျါတၢ်ဂ့ၢ်သ့ၣ်တဖၣ်ဆူပှၤမၤတၢ်ကစီၣ် social media ပူၤတဂ့ၤ လၢပမၤသုဒ် သုမ့ၢ်တဲဖျါထီၣ်ဘၣ်ဖုးတၢ်ဂ့ၢ်ဝဲအံၤန့ၣ် ပကလူၤဃုမၤသံက့ၤသုန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်ဒီးတနွံအတီၢ်ပူၤ ပှၤခံဂၤအံၤ ဖဲအလဲၤဝဲတၢ်ဆါဟံၣ် လၢအဝဲဒၣ်တြူၢ်တုတၢ်ဆါဟံၣ်ဝံၤဒီး ဟးက့ၤဝံၤဒီးသုးသဒၢအသး တသ့ဖဲသ့ဝံၤဒီး ပာ်ဖျါထီၣ်က့ၤဝဲ တၢ်ဂ့ၢ်တၢ်ကျိၤလၢတၢ်မၤဒၢၣ်ပှၤတီၢ်ဝဲသ့ၣ်န့ၣ်န့ၣ်လီၤ. အဃိတၢ်ဘၣ်တၢ်ပျၢ်လီၤဝဲသ့ၣ်လၢဟါလီၤခီ 8 နၣ်ရံၣ် sorry ဟါလီၤခီ 8 နၣ်ရံၣ် ဖဲလါအီကူး 22 သီ 2023 ဟါလီၤခီ 8 နၣ်ရံၣ်န့ၣ်လီၤ. သနာ်က့န့ၣ် ယဒိးန့ၢ်ဘၣ်တၢ်ဂ့ၢ်ခါန့ၣ် အပူၤကွံာ် 4 သီလံ. အဝဲသ့ၣ်ခံဂၤဒီး မ့ၢ်ဒ်သိးယတကိးဖျါမံၤစ့ၢ်ကီးဘၣ်မ့ၢ်နီၤ. ဘၣ်မနုၤဃိလဲၣ် ပှၤတီၢ်ဝဲသ့ၣ်န့ၣ် ဖးနးယါ ပှၤတီၢ်ပနူၤ ပှၤတီၢ်တဝၢ်ခီမ့ၢ်နီၤ. အဝဲတဲဒ်န့ၣ် သနာ်က့ဒီးအဝဲ တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် ပဒိးန့ၢ်ဘၣ်န့ၣ်လံ ဒီးသနာ်က့ဒီး ခီဖျိတၢ်တန့ၢ်အခွဲးလၢတၢ်ဘၣ်ပာ်ဖျါမံၤဘၣ်ဒီး ပတပာ်ဖျါဘၣ်န့ၣ်လီၤ. Okay အဝဲန့ၣ်မ့ၢ်ဒၣ် အဝဲသ့ၣ်ခံဂၤအံၤမ့ၢ်ဝဲဒၣ် အဝဲ ကညီဖိခံဂၤလၢာ်လီၤမ့ၢ်နီၤ ပှၤတီၢ်ခံဂၤအံၤ. Okay တၢ်ကစီၣ်လၢခံဂၤတခါနီၤ ဝံၤဒီးဝဲန့ၣ်မ့ၢ်နီၤ တၢ်ကစီၣ်လၢခံဂၤတခါန့ၣ် မ့ၢ်ဝဲဒၣ် TNLA နီၤ တအၣ် National Liberation Army နီၤ အဝဲခီပညီဝဲဒၣ်အဝဲသုးတၢ်လီၢ် တၢ်ဒုးကဲထီၣ်ဝဲဒၣ်သုးမီၤစိရိၤ လၢသုးမီၤစိရိၤလဲၤထီၣ်ခးဝဲသ့ၣ်ခဲသုးကျိၤယဲၢ်ဘိမ့ၢ်နီၤ. TNLA တၢ်ဒုးကဲထီၣ်ဒီး တၢ်ဒုးကဲထီၣ်နီၤ ကီၢ်ပယီၤဒီးတရူးကီၢ်ဆၢ တဘူးတယံၤနီၤ သုးမီၤစိရိၤ အသုးကျိၤယဲၢ်ဘိ လၢအဟဲထီၣ်အံၤ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီးပလီၢ်နီၤ ပလီၢ်တအၣ်တၢ်မတီၤ TNLA ပလီၢ်လၢမ့ၢ် အဝဲတအၣ် National Liberation Army အိၣ်ခိးခးဝဲသ့ၣ်ဒီးတၢ်ဒုးကဲထီၣ်ဝဲန့ၣ်လီၤ. တၢ်ဒုးကဲထီၣ်ဝဲဒၣ်ဖဲလါအီကူး 28 သီ 2023 ဂီၤခီ 8 နၣ်ရံၣ်တီတီ တုၤဝဲဒၣ်ဆူဟါလီၤခီ 5 နၣ်ရံၣ်တခီန့ၣ်လီၤ. TNLA အသုးလၢ အသုးက့တၢနီၤ TNLA အသုးက့တၢ ပလီၢ်အသုးက့တၢန့ၣ် ပအိၣ်တဖၣ်န့ၣ်မ့ၢ်နီၤ ပအိၣ်ပလီၢ်အသုးက့တၢ အသုးက့တၢတဖၣ်န့ၣ် အသုးတၢ်လီၢ်ဖဲကိးဒၣ်မိၢ်စဲးကီၢ်ဆၣ် လၢခဲမၢသဝီနီၤ ခိမၢသဝီကပၤ ဘူးဝဲဒၣ်တရူးအကီၢ်ဆၢလၢမ့ၢ်ဒၣ်ဝးဖီး 54 မိုင် လၢကိးဝဲဒၣ် 1 ကံလိနီၤ 1.54 kilometer လၢမ့ၢ်ဝဲ 1 မိုင်ဘျဲၣ်မ့ၢ်နီၤ ဒ်န့ၣ်မ့ၢ် 1 မိုင်ဘျဲၣ်ဖဲန့ၣ် ကမ့ၢ် 1 မိုင် 1 မိုင်ဘျဲၣ်မ့ၢ်နီၤ 1 မိုင်ခန့်လၢ ဆိကမိၣ် 1 မိုင်နီၤ sorry တဲမ့ၢ်တဘၣ်ဒီး ယတနၢၤတၢ်ဒွးဒိၣ်ဒိၣ်ဘၣ်ယဲ လၢအဝဲသ့ၣ်ဟဲထီၣ်ဝဲဒ်အံၤန့ၣ် တၢ်ဒုးကဲထီၣ်ဝဲ သုးမီၤစိရိၤလၢအဟဲထီၣ်ပာ်ဖှိၣ်အသးသ့ၣ်တဖၣ်န့ၣ်မ့ၢ်ဝဲဒၣ် တၢ်မၤ 99 အစုဒုၣ်စုတီၤအဖီလာ်နီၤ တၢ်မၤကိကိ လက်အောက်ခံ ဒ်မ့ၢ်ဝဲဒၣ် အသုးရ့ၣ်သ့ၣ်တဖၣ်ဒ်ဝဲ 421 သုးရ့ၣ် 423 သုးရ့ၣ် 421 423 577 577 သုးရ့ၣ် ဒီးအသုးကျိၤတဖၣ်ဒီး ပာ်ဖှိၣ်ဃုာ်အသးဒီး ပြည်သူ့စစ်အဖွဲ့ ဒီးပာ်ဖှိၣ်ဃုာ်အသးဒီး အဝဲကိးဝဲဒၣ်လၢ ပြည်သူ့စစ်အဖွဲ့ လၢအအိၣ်ဝဲဒၣ်ဖဲ ရှမ်းဟောင်း လုံးထါ မြို့မ 1 2 3 အပှၤသ့ၣ်တဖၣ်ခဲလၢာ်ဒီး လၢတၢ်ဒုးကဲထီၣ်ကတီၢ်အံၤန့ၣ် ဒီးတၢ်ခးလိာ်သးကဲထီၣ်သ့တနံၤကျၢၤအဖီခိၣ်န့ၣ် သုးမီၤစိရိၤအသုးရ့ၣ်လၢ အမ့ၢ်ဝဲဒၣ် 123 အသုးရ့ၣ်လၢအအိၣ်ဆီလီၤအသးဖဲ နါဖဲကၤ ခးဝဲဒၣ်ကျိဖးဒိၣ်လၢအသကိးသ့ၣ်တဖၣ်အဂီၢ် တၢ်မၤစၢၤ မ့မ့ၢ်သုးမီၤစိရိၤ အသုးရ့ၣ်လၢ 420 ဒီး 417 န့ၣ် အသုးရ့ၣ်တဖၣ်ခးဝဲကျိဖးဒိၣ်ဆူ TNLA အသုးတၢ်လီၢ်လၢအအိၣ်ဆီလီၤအသးဖဲ အဝဲဒၣ် အဝဲပကတဲလဲၣ် အိၣ်ဆီလီၤသးဖဲအဝဲဒၣ် အဝဲမူစဲးကီၢ်ဆၣ်လၢမ့ၢ်ဝဲ စဲးလ့သဝီကပၤ ဒီးဃိၣ်တၢ်လူၢ်တၢ်တြီၤသ့ၣ်တဖၣ်န့ၣ် ခးဝဲဒၣ်ခဲလၢာ်ခဲဆ့အထံၣ် 20 ဒီးဖၠၣ်အူအီၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးမီၤစိရိၤသုးသ့ၣ်တဖၣ်လၢ 420 ဒီး 417 အသုးရ့ၣ်အံၤန့ၣ် အိၣ်ဆီလီၤသးလၢ လွဲကလီၤ ဝဲဒၣ် လွဲကလီၤတကပၤ ခးဝဲဒၣ်တၢ်အဃိ မ့မ့ၢ်လၢတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးတခီဒ်န့ၣ် ဆၢကတီၢ်ခဲအံၤ ခီဖျိလၢတၢ်ဒုးတဝံၤဒံးအဃိ TNLA တအါ National Liberation Army အသုးသ့ၣ်တဖၣ်န့ၣ် ကပာ်ဖျါထီၣ်ဝဲ တၢ်ဂ့ၢ်တၢ်ကျိၤအီၤဒ်န့ၣ် ထၢဝဲစရီတလီၤတံၢ်လီၤဆဲးဒံးဘၣ်အဃိ တပာ်ဖျါထီၣ်ဝဲနီတမံၤဒံးဘၣ် ဘ့ၣ်ဒၣ်တၢ်ဒုးကဲထီၣ်ဒံးလီၤ. လီၤလီၤဆဲးခဲအံၤအီၤဒ်န့ၣ် တၢ်လၢကဲထီၣ်သးဆၢကတီၢ်ဖဲမုၢ်ခဲအံၤန့ၣ် ဖၠၣ်ဖးဒိၣ်တဖျၢၣ်န့ၣ် မီၤစိရိၤခးအူအီၣ်လၢာ်လံနီၤ. ဒ်န့ၣ်အသိးစ့ၢ်ကီးနီၤ လၢ TNLA လၢအသုးက့လွံၢ်တကပၤစ့ၢ်ကီးလၢလါၡိ ကီၢ်ဆၣ်တကပၤန့ၣ်စ့ၢ်ကီး တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. စးထီၣ်ဖဲ 2023 လါအီကူးတလါတီၢ်ပူၤအံၤန့ၣ် TNLA ဒီး သုးမီၤစိရိၤတၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲလၢတရူးကီၢ်စဲၣ်ဖဲန့ၣ် ပှဲၤထီၣ်ဝဲဒၣ် 19 ဘျီလံန့ၣ်လီၤ. အဃိန့ၣ်တဟါညါတၢ်ကစီၣ်ဒုးမ့ၢ်ဒၣ်ဆဲးလီၤဒီပုၢ်ဒီဝဲၢ်မ့ၢ်နီၤ, ဂီၤန့ၣ်ဟါနၤလၢအဂ့ၤ ကိးဒံကိးဂၤဒဲးမ့ၢ်နီၤ, ဒီးမုၢ်ကီးဒီးယလဲၤဆူတၢ်ဒုးသ့ၣ်ညါန့ၣ်ကထီတစဲးမ့ၢ်နီၤ. အဃိန့ၣ် လၢတၢ်ဒုးသ့ၣ်ညါတခါန့ၣ် အဖီခိၣ်ဒီးဒီပုၢ်ဒီဝဲၢ်လၢသူၣ်ဆၢသးဆၢဆၢ အမ့ၢ်အဲၣ်ဒိးလိာ်ကွဲသ့ၣ်တဖၣ်သုဟဲလိာ်ကွဲသ့လီၤမ့ၢ်နီၤ. အဝဲန့ၣ်မ့ၢ်တၢ်ကွဲမုာ်သုစ့ၢ်ကီးလီၤ. အဝဲန့ၣ်ဒုး အသးနံၣ် 40 ဆူဖီခိၣ်ညါဒုးလိာ်ကွဲဒီးမ့ၢ်အ့ၣ်လီၤဒံးအသးဒုးနီၤ, အဝဲန့ၣ်တီဒီးနီၣ်က့ပှၢ်သံန့ၣ်ဝံၤလီၤဝဲန့ၣ် လူၤတီဝဲဘၣ်မၤနီၣ်က့လ့ၣ်န့ၣ်ယၤ မ့မ့ၢ်လၢဖိဒံဖိသၣ်ဒုးသူၣ်ချ့သးချ့ ဘၣ်တလံၤဘၣ်တပျၢ်ဒ်န့ၣ်ဒုး ဝဲပလိာ်ကွဲဘၣ်စ့ၢ်ကီးမ့ၢ်နီၤ, ပှၢ် နၤဆဲးတရံးယၤဆဲးတရံးအသးနီၤ, ပှၤမ့ၢ်မုၣ်ကနီၤမ့ၢ်အါပ့ပၠးဒ်န့ၣ် ပှၢ် ကွၢ်လီၤသးန့ၣ် ကဲကဆီဖါပှၢ်တဒုလီၤ, ယံာ်ထီၣ်ယံာ်ထီၣ်လီၤဒ်န့ၣ် အဝဲလီၤဆံးကဲထီၣ်တၢ်ဃံးသးလီၤမ့ၢ်နီၤ. အဃိဆိကမိၣ်လၢ 40 ဒုဒု သုမ့ၢ်လိာ်ကွဲသုမ့ၢ်အ့ၣ်လီၤသုသးဒုဒုဝဲန့ၣ်ဒု လဲၤလၢတၢ်ပျုၢ်ယိာ်န့ၣ်သ့လံမ့ၢ်ဝဲန့ၣ်မ့ၢ်နီၤ. ဆိကမိၣ်တအ့ၣ်လီၤညီသးဘၣ်အ့ၣ်နီၤ, မ့ၢ်ကိၣ်လၢစံၣ်သွ့တိကထီၣ် အဝဲမ့ၢ်ကိး emergency အီၤ ဆၢကတီၢ်ခဲမ့ၢ်နီၤ, ကဲန့ၣ် 20 30 န့ၣ် ပှၢ်တဃဲၤလံ. ဒ်လဲၣ်ဒ်လဲၣ်ဟီဒီး အဝဲတၢ်ဒုးသ့ၣ်ညါခါန့ၣ်ဟီဒီး ပှၤလၢသူၣ်ဆူၣ်သးဆူၣ်မ့ၢ်နီၤ, ဒီပုၢ်ဒီဝဲၢ်လၢအဲၣ်ကညီကလုာ်သ့ၣ်တဖၣ်မ့ၢ်ဂ့ၤ ဖျိဖိ ရှောင်ဖိနီၤ, ဘါသီခၣ် ဘါယွၤ တလးခု အဝဲဒၣ်ဒ်လဲၣ်ဒ်လဲၣ်ဂ့ၤ မိၢ်ထံးပၢ်ထံးခဲလၢာ် မိၢ်ထံးဖးထါအံၤမ့ၢ်နီၤ, အဝဲန့ၣ် ဟဲသုဟဲသ့ခဲလၢာ်လီၤ. တၢ်တမ့ၢ်ဒီးတၢ်ဖုၣ်ထံဖုၣ်ထီလိာ်သးဘၣ်, မ့ၢ်ဝဲဒၣ်တၢ်ကွဲမုာ် တၢ်ရ့လိာ်မုာ်လိာ်သးလၢတၢ်လိာ်ခိၣ်လိာ်ကွဲန့ၣ်လီၤ. တၢ်လီၢ်လၢယကိးထီၣ်မုၢ်ဂီၤ address န့ၣ်ဒီး အဝဲယအိၣ်ဟံၣ်န့ၣ် ဘၣ်လဲၤဖးယံာ်ညါမ့ၢ်နီၤ, ဒီးယအိၣ်အံၤ ယဆိကမိၣ်န့ၣ် ဘၣ်လဲၤဒၢးကါန့ၣ် ကဘၣ် 6 မံးနံးလၢန့ၣ်ညါမ့ၢ်နီၤ. သနာ်က့န့ၣ်ယၤန့ၣ် အဝဲ ယတဲတၢ်တီတီလီၤ, ယအိၣ်ဖဲဝ့ၢ်တဝ့ၢ် ယဟးကြၢးဝဲဟံၣ်ယံၤဘၣ်, ဒီးအိၣ်ဒီးယလဲၤလၢ site နီၤ, ယလဲၤလၢ site မ့တမ့ၢ် မ့မ့ၢ်လၢပှၢ်ပူၤဒီး ကးကတၢၢ်တနွံခံဘျီဒီးတုၤမးမးလီၤ, ပှၢ်ဖဲလဲၣ် ပှၢ်ယံၤ ပှၢ်ဘိး ဘၣ်လဲၤ 5 နၣ်ရံၣ်ကျဲ 6 နၣ်ရံၣ်ကျဲလဲၤကဲ, မ့မ့ၢ်လၢကဟးလိာ်ကွဲလၢဘူၣ်လၢပှဲၤန့ၣ် ယဝဲသနာ်တအိၣ်အါဘၣ်မ့ၢ်နီၤ, ယၤန့ၣ် အဝဲယဝဲသနာ်တအိၣ်အါဘၣ်ယၤန့ၣ်, အဝဲန့ၣ် အဃိဒီးတၢ်တခါန့ၣ် မ့ၢ်သနာ်က့ဒီး မ့ၢ်ဘၣ်တဘၣ်မ့ၢ်ယလဲၤကတုၤကီယၤသ့မ့ၢ်နီၤ, ဒ်လဲၣ်ဟ့ၣ်ဂံၢ်ဘါစၢၤသု ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ် ယဒုးသ့ၣ်ညါသုလၢဘၣ်ဃးလၢအဝဲဒၣ် KSN တၢ်ကဟုဖၢမ့ၢ်နီၤ, အဝဲသုကဟဲလိာ်ကွဲဘၣ်တက့ၢ်. ဒီးခံခါတခါဒီး မ့ၢ်မုၢ်ကီးတဲဝဲတၢ်ကစီၣ်တၢ်ဂ့ၢ်တၢ်ကျိၤဘၣ်ဃးလၢတၢ်ဒုးတၢ်ယၤ ကဲထီၣ်ဝဲဒၣ်လၢ အဝဲဒၣ်လၢအဝဲပလီၢ်တကပၤစ့ၢ်ကီး ကချ့ၣ်တကပၤစ့ၢ်ကီး မ့ၢ်ဂ့ၤ လၢပှၤကညီကျါဖဲအံၤမ့ၢ်ဂ့ၤ, ဒီးခံမံၤတမံၤအီၤဒ်န့ၣ် အဝဲဒၣ် ပကတဲယလဲၣ် အဝဲဒၣ် မုၢ်ကီးအဝဲဒၣ် သုးမီၤစိရိၤဖီၣ်ဝဲကမျၢၢ်ခံဂၤမ့ၢ်နီၤ, မ့မ့ၢ်လၢပှၤသံကွၢ်ယၤလၢ စီၤဆံၣ်သူး မီၤဆံၣ်သူးတၢ်ဂ့ၢ်တၢ်ကျိၤလၢလဲၤခါတၢ်မ့ၢ်နီၤ, တနၢ်ဟူဒီး ကမၤဒ်ကမၤဒ်ကမၤဝဲစံလၢတပတယၤတဘၣ်မ့ၢ်နီၤ, တၢ်လၢဒုၣ်ဒါဒ်ကစးထီၣ်ကစးလီၤလီၤ, အဃိန့ၣ် နၤကစီၤယၤကစီၤလိာ်သးလီၤ, ဒီးအဃိန့ၣ် တၢ်တသီခံသီမ့ၢ်တသီၣ်တသဲဘၣ်ဒီး ပကဘၣ် interview ဒီးမီၤဆံၣ်သူးတစဲးဖိလီၤနီၤ, ပတနၢ်ဟူလၢတၢ်ကစီၣ်တန့ၢ်လၢ interview မီၤဆံၣ်သူးဆူၣ်ဆူၣ်ဘၣ်န့ၣ် တ interview ကြီလၢၤဘၣ်, အဃိန့ၣ် ပဘၣ် plan လီၤတစဲးဖိလီၤမ့ၢ်နီၤ, အဃိန့ၣ် ယပာ်ဖှိၣ်တၢ်ဂ့ၢ်တၢ်ကျိၤလၢဘျုးခါညါမ့ၢ်နီၤ, သနာ်က့ဒီး မ့ၢ်တဃိဒီး ပဘၣ်အီၣ်တလဲၤလီၤမ့ၢ်နီၤ, တ တၢ်လၢတကဲဘျုး ဒ်ယတဲတ့ၢ်အသိးလီၤ. ယဲဒၣ်ဒီးယတဲတၢ်လိၤလိၤ ဒီပုၢ်ဒီဝဲၢ်သုမ့ၢ်သးဆါသးဆါယၤဒီးတလိၣ်ဘၣ်. တၢ်ဂ့ၢ်တၢ်ကျိၤတခါလၢ်လၢ်လၢတၢ်မ့ၢ်ကူၣ်ထီၣ်ဖးထီၣ်လၢပပှၤကလုာ်ကဒဲကဒဲအဖီခိၣ် လၢတၢ်ကကူၣ်လိာ်သးမၤသံလိာ်သးမ့ၢ်ဂ့ၤ, တၢ်ဘၣ်ဘျုးမ့ၢ်တအိၣ်လၢပပှၤကလုာ်အဂီၢ် ထံဖိကီၢ်ဖိကမျၢၢ်အဂီၢ် လၢခါဆူညါတၢ်ပၢၢ်ဆၢတၢ်လဲၤကျဲကပျီအဂီၢ်ဘၣ်ဒီး ယခွဲးဖျါဆိဝဲလီၤ. ဘၣ်မနုၤအဃိလဲၣ်, မ့မ့ၢ်လၢတၢ်ကူၣ်ထီၣ်ဖးလီၤလၢတၢ်ကဘၣ်ကွၢ်ဆၢၣ်မဲာ်ဒီးဒုၣ်ဒါ တၢ်တြီဟးဝဲဒၣ်ပပှၤကလုာ် တၢ်ဘံၣ်တၢ်ဘၢအဂီၢ်န့ၣ် ပသုးမုၢ်ဒိၣ်တဖုဂ့ၤတဖုဂ့ၤ တၢ်ကရၢကရိတဖုဂ့ၤတဖုဂ့ၤန့ၣ် အဝဲန့ၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ယတဒုးဖျါထီၣ်ဘၣ်. အဝဲန့ၣ်ဒုးလဲၤသ့ မ့မ့ၢ်လၢကကူၣ်ထီၣ်လိာ်သး ကဆဲးလိာ်သးဒီး ကဒဲဒဲဒီး အဝဲန့ၣ်ဒုး ဒုးဃူဒီးယနၢ်ပူၤဒီး ဒုးဃူဒီးယခွဲးဖျါလီၤ ယတဲအလိၤလိၤလီၤမ့ၢ်နီၤ. အဝဲန့ၣ်ဒီးတဲအရှဲရှဲဝဲလီၤ ဒီပုၢ်ဒီဝဲၢ်မ့ၢ်နီၤ တဖုတဖု ယတအိၣ်ဃူအိၣ်ဖိးနီတပၤမ့ၢ်နီၤ. မ့မ့ၢ်လၢမၤသကိးကကူၣ်သကိး ပာ်ဖှိၣ်သကိးသးဒ်လဲၣ် ကဒုးသကိးဒ်လဲၣ် ကမၤသုးမီၤစိရိၤဒ်လဲၣ် သနာ်က့ပသ့ၣ်ညါန့ၣ်အိၣ်ဒီဒူၣ်ဒါအီၤမ့ၢ်နီၤ. သနာ်က့တၢ်သ့ၣ်တဖၣ်န့ၣ် တကြၢးလၢပကဘၣ်ပာ်ဖျါဘၣ်. အဝဲန့ၣ်မ့ၢ်ဒၣ်တၢ်လၢတၢ်ဘံၣ်တၢ်ဘၢလၢပပှၤကလုာ်အဂီၢ် တၢ်ကဟုကယာ်လၢပထံဖိကီၢ်ဖိ ကညီဖိလၢအိၣ်လီၤတဲာ်သ့ၣ်တဖၣ်လၢကီၢ်ပူၤသ့ၣ်တဖၣ်အဂီၢ်အဃိဒီး အဝဲန့ၣ်သုးမုၢ်ဒိၣ်သ့ၣ်တဖၣ်တၢ်ဟူးတၢ်ဂဲၤ တဖုတဖု တၢ်ကရၢကရိတဖုတဖု လၢကညီဖီၣ်စုကဝဲၤအကျါမ့ၢ်ဂ့ၤ အဝဲတပာ်လီၤ. မ့မ့ၢ်လၢကကူၣ်ထီၣ်လိာ်သး ဆဲးခွဲးအီၣ်လိာ်သး ဒ်န့ၣ်ဒုး ကဲထီၣ်ဘၣ် ဘၣ်တိၢ်ပျ့ဆိလီၤမ့ၢ်နီၤ. နတိၢ်ပျ့ဆိန့ၣ် ကဲထီၣ်တၢ်ဖးဒိၣ်လီၤမ့ၢ် တၢ်ဒ်န့ၣ်မ့ၢ်နီၤ. ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်မ့ၢ်နီၤ. မ်ယဆိကမိၣ်သု ကမၤလၢဘၣ်ပှဲၤန့ၢ်သုဟံၣ်ဖိဃီဖိတၢ်လိၣ်ဘၣ်ခဲလၢာ် မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်ချ့ကိးဂၤဒဲးမ့ၢ်နီၤ.